အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ်ကိးဒံကိးနီၢ်ဒဲးသ့ၣ်, ဆၢလၢကစၢ်ယွၤဆိၣ်ဂ့ၤဆိၣ်ဝါသု, ဒီးမၤစၢၤသု, ဒီးဆၢလၢကစၢ်ယွၤကဆှၢခီဖျိသု, ဒီးကစၢ်ယွၤကဟ့ၣ်သုလၢ တၢ်မၤနၢၤမ့ၢ်ပတၢ်ဆၢဂ့ၤဆၢဝါလိာ်သးလၢမုၢ်နံၤဒီးကတီၢ်နၣ်ရံၣ်ဝဲန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ခွဲးတၢ်ယာ်လၢအသီတဘျီလၢပကထံၣ်လိာ်ကဒီးပသး, ဒီးပကဟ့ၣ်ဂံၢ်ဘါလိာ်ပသးလၢကစၢ်ယွၤအကလုၢ်ကထါ, ဒီးပကထုးစုနဲၣ်ကျဲလိာ်ပသးအဃိ အဝဲအံၤမ့ၢ်တၢ်ခွဲးတၢ်ယာ်ဂ့ၤလၢပဝဲဒၣ်ယွၤဖိမုၣ်ဖိခွါကိးဒံကနီၢ်ဒဲးအဃိ, ပတဲသကိးကစၢ်ယွၤလၢတၢ်ဘျုးန့ၣ်တက့ၢ်. ဒီးတနံၤညါအံၤ ပကမၤလိဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ်န့ၣ်လီၤ. ဒီးတကလုာ်ပမၤလိဒံးကစၢ်ယွၤအကလုၢ်ကထါဒီးပကဘါထုကဖၣ်. ပၢ်ယွၤလၢမူခိၣ်ဧၢ, ပစံးနၤတၢ်ဘျုးဒိၣ်မးလီၤ. တနံၤညါအံၤ ပဝဲနဖိမုၣ်ဖိခွါသ့ၣ်တဖၣ် ပန့ၢ်ဘၣ်တၢ်ခွဲးဂ့ၤယာ်ဘၣ် လၢပကမၤလိနကလုၢ်ကထါတၢ်မ့ၢ်တၢ်တီအစီဆှံအဃိ ပစံးနၤတၢ်ဘျုးဒိၣ်မးလီၤ. ပၢ်ယွၤဧၢ, တဘျီဂ့ၤတဘျီဂ့ၤ ဖဲပမၤလိနကလုၢ်ကထါန့ၣ်ဒီး မၤစၢၤပှၤ ဒ်သိးပကနၢ်ပၢၢ် ဒီးပကမူထွဲ ဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ဆၢဂ့ၤဆၢဝါလၢပှၤဒီးကကဲတၢ်လၤကပီၤလၢနဂီၢ်န့ၣ် မၤစၢၤတက့ၢ်. ပဃ့ဒီးပစံးဘျုးနၤ ပကွၢ်ယ့ၣ်ၡူးခရံာ်မ့ၢ်ပၢ်ကစၢ်လၢမူခိၣ်, အၤမ့ၣ်. ဒီးဒ်ပတဲတ့ၢ်အသိးန့ၣ်လီၤ. တနံၤညါအံၤ ပန့ၢ်ဘၣ်ဝဲဒၣ်တၢ်ခွဲးဂ့ၤယာ်ဘၣ် လၢပကမၤလိကစၢ်ယွၤအကလုၢ်ကထါအဃိ, ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီးသုဝဲဒၣ်ယွၤအဖိမုၣ်ဖိခွါကိးဒံကနီၢ်ဂၤဒဲး လၢအဟံးန့ၢ်တၢ်ဆၢကတီၢ် ဒီးလၢအကွၢ် ဒီးလၢအဒိကနၣ်ကစၢ်ယွၤအကလုၢ်ကထါအံၤအဃိ, မ်ယွၤဆိၣ်ဂ့ၤသုဝဲဒၣ်ကိးဒံကနီၢ်ဂၤဒဲးန့ၣ်တက့ၢ်. ဒီးတနံၤညါအံၤ ပကမၤလိဝဲဒၣ်ကစၢ်ယွၤအကလုၢ်ကထါ လၢအခိၣ်တီ လၢတၢ်နီၤဖး 4 လၢအတဲဝဲဒၣ်, ဖဲနဟံၣ်ဖိဃီဖိထံၣ်အံၣ်ထံၣ်ဆံးနၤအဆၢကတီၢ်, ဒီးတၢ်မၤလိဖးဒိၣ်ခိၣ်တီဒ်ပသ့ၣ်ညါဒီးဒ်ပထံၣ်ဘၣ်ဖဲအံၤအသိးန့ၣ်လီၤ. သးသမူအတၢ်လဲၤကျဲဖဲတၢ်ဘှ့ၣ်တၢ်ဘှီၣ်ဒီးတၢ်ဃ့ထီအဆၢကတီၢ်, အဃိန့ၣ်ဒီး ဒ်တၢ်ဂီၤလၢပထံၣ်ဘၣ်အီၤဖဲအံၤအသိးန့ၣ်လီၤ. အါဘျီပဝဲဒၣ်ယွၤအဖိမုၣ်ဖိခွါသ့ၣ်တဖၣ် ပဘၣ်တၢ်ကွၢ်တလီၤပှၤ, ပဘၣ်တၢ်ထံၣ်အံၣ်ထံၣ်ဆံးပှၤ, ပဘၣ်တၢ်ကတိၤတရီတပါပှၤ, ပဘၣ်တၢ်ကတိၤအၢကတိၤသီပှၤလၢပဟံၣ်ဖိဃီဖိန့ၣ် အိၣ်ဝဲဒၣ်န့ၣ်လီၤ. အဃိဒီးတနံၤညါအံၤ ပကကွၢ်ဝဲဒၣ်ကစၢ်ယွၤအကလုၢ်ကထါ, ဒီးပကကွၢ်စ့ၢ်ကီးယွၤအဖိမုၣ်ဖိခွါလၢအမ့ၢ်အိၣ်ကွဲးသးလၢလံာ်စီဆှံပူၤသ့ၣ်တဖၣ် ဘၣ်တၢ်ကွၢ်တလီၤအဝဲသ့ၣ်ဒ်လဲၣ်, ဒီးဘၣ်တၢ်မၤတရီတပါအဝဲသ့ၣ်ဒ်လဲၣ်, ဒ်သိးပကကွၢ်ပှၤသ့ၣ်တဖၣ်န့ၣ်အတၢ်အိၣ်မူ, ဒီးပကဟံးန့ၢ်တၢ်မၤလိလၢ ကစၢ်ယွၤအကလုၢ်ကထါဝဲအံၤအဖီခိၣ်န့ၣ်တက့ၢ်. ဒီးပကကွၢ်ဝဲဒၣ် တၢ်ကတိၤဖဲအံၤတဲဝဲဒၣ်ဒ်လဲၣ်န့ၣ်တက့ၢ်. တၢ်ကတိၤဖုၣ်ကိာ်ဖဲအံၤတဲဝဲဒၣ်, ပဝဲဒၣ်ခရံာ်ဖိလံာ်ပျဲၢ်ဘီၣ်အါဒံအါဂၤ ဘၣ်လဲၤခီဖျိဘၣ်တၢ်အိၣ်မူလၢအကီ, ဒ်အမ့ၢ်တၢ်ကွၢ်တလီၤထံၣ်အံၣ်ထံၣ်ဆံးပှၤလၢပဟံၣ်ဖိဃီဖိအကျါန့ၣ်လီၤ. အဝဲသ့ၣ်ကြၢးမးလၢဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ကူၣ်ဟ့ၣ်ဖးပှၤ, ထုးစုနဲၣ်ကျဲပှၤ, ဒီးတိစၢၤမၤစၢၤပှၤန့ၣ်လီၤ. လၢတန့ၢ်အလီၢ်အဝဲသ့ၣ်တဲဆူးတဲဆါပှၤ, ဆိၣ်အၢဆိၣ်သီပှၤ, ဒီးကတိၤတရီတပါပှၤန့ၣ်လီၤ. ပထံၣ်န့ၢ်လၢယွၤအဖိမုၣ်ဖိခွါ ဟံၣ်ဖိဃီဖိအါဒူၣ်အကျါ ဘၣ်လဲၤခီဖျိဘၣ်တၢ်ကီတၢ်ခဲဝဲန့ၣ်လီၤ. အနီၢ်နီၢ်ကြၢးလၢဟံၣ်ဖိဃီဖိသ့ၣ်တဖၣ်တဂၤဒီးတဂၤ ကြၢးဟ့ၣ်ဂံၢ်ဟ့ၣ်ဘါလိာ်အသး, ကြၢးထုးစုနဲၣ်ကျဲလိာ်အသး, ကြၢးမၤစၢၤလိာ်အသးန့ၣ်လီၤ. ဘၣ်ဆၣ်ဟံၣ်ဖိဃီဖိတနီၤအကျါန့ၣ်ဒီး တဟ့ၣ်ဂံၢ်ဘါလိာ်အသးအမဲာ်ညါ ထံၣ်အံၣ်ထံၣ်ဆံး ကတိၤတရီတပါဝဲဒၣ် အဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဃိဒီးပကကွၢ်ဝဲဒၣ်ကစၢ်ယွၤအကလုၢ်ကထါ, ဒီးပကကွၢ်ဝဲဒၣ်ပှၤသ့ၣ်တဖၣ်အံၤအတၢ်အိၣ်မူအတၢ်လဲၤခီဖျိတက့ၢ်. ကွၢ်ပှၤသ့ၣ်တဖၣ်အံၤအတၢ်အိၣ်မူအတၢ်လဲၤခီဖျိတက့ၢ်. ဒီးဖဲအံၤလံာ်စီဆှံတဲဝဲဒၣ်, ယိၤဟၣ်အဆၢဒိၣ် 7 အဆၢဖိ 3 ဒီးအဆၢဖိ 5, မၤသးဒ်န့ၣ်ဒီးအဒီပုၢ်ဝဲၢ်တဖၣ်စံးဘၣ်အီၤ, ဒ်သိးနပျဲၢ်နဘီၣ်ကထံၣ်ဘၣ်နတၢ်မၤလၢနမၤတဖၣ်န့ၣ်ဒီး ဟးထီၣ်ဖဲအံၤ, ဒီးလဲၤဆူကီၢ်ယူဒၤတက့ၢ်. အဂ့ၢ်ဒ်အံၤ, အဒီပုၢ်ဝဲၢ်တဖၣ်န့ၣ်တနာ်စ့ၢ်ကီးဘၣ်အီၤဘၣ်. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်လၢအကဲထီၣ်အသးဒီးကစၢ်ခရံာ် ဒီးအပှၤဟံၣ်ဖိဃီဖိန့ၣ်လီၤ. တဘျီန့ၣ်ဒီး ဘၣ်ဖဲလၢတၢ်ကမၤဝဲဒၣ် ဘူၣ်လဲၤကပာ်န့ၣ်လီၤ. ဒီးအဒီပုၢ်ဒီဝဲၢ်တဖၣ်တဲဘၣ်ကစၢ်ယ့ၣ်ၡူးခရံာ်, နမ့ၢ်အဲၣ်ဒိး အဝဲလၢတၢ်က ဒ်သိးနပျဲၢ်နဘီၣ်ကထံၣ်ဘၣ်တၢ်လၢနမၤတဖၣ်ဒီးနတၢ်လီၤလးသ့ၣ်တဖၣ်န့ၣ် လဲၤထီၣ်ဆူကီၢ်ယူဒၤန့ၣ်တက့ၢ်. ဘၣ်မနုၤအဃိလၢအဒီပုၢ်ဝဲၢ်တဲတၢ်အံၤလဲၣ်န့ၣ်ဒီး လံာ်စီဆှံလၢအဆၢဖိ 5 တဲဝဲဒၣ်, အဂ့ၢ်ဒ်အံၤ, အဒီပုၢ်ဝဲၢ်သ့ၣ်တဖၣ်န့ၣ် တနာ်စ့ၢ်ကီးဘၣ်အီၤဘၣ်. ကစၢ်ယ့ၣ်ၡူးခရံာ်အဒ့ခွါသ့ၣ်တဖၣ် အဝဲတနာ်စ့ၢ်ကီး တၢ်လၢအကၠီမၤဝဲသ့ၣ်တဖၣ်ဘၣ်. အဃိန့ၣ်ဒီးအဝဲတဲဘၣ်အကၠီ, မၢအဝဲလဲၤထီၣ်ဆူကီၢ်ယူဒၤန့ၣ်တက့ၢ်. ဘၣ်မနုၤအဃိန့ၣ်ဒီး ပမ့ၢ်ဖးဆူအမဲာ်ညါန့ၣ်ဒီး ကစၢ်ခရံာ်တဲဘၣ်အဒီပုၢ်ဝဲၢ်သ့ၣ်တဖၣ်, သုဝဲန့ၣ်ဒီးဟီၣ်ခိၣ်တသးဟ့သုဘၣ်. မ့မ့ၢ်ယဲဒၣ်အံၤ ဟီၣ်ခိၣ်သးဟ့ယၤန့ၣ်လီၤ. အဃိဒီးပထံၣ်န့ၢ်လၢ အဒီပုၢ်ဒီဝဲၢ်ဖဲအံၤ အဝဲတဲတၢ်ကတိၤ, ကတိၤတၢ်ကတိၤဆူအကၠီလၢအမ့ၢ်ကစၢ်ယ့ၣ်ၡူးခရံာ်အံၤန့ၣ်ဒီး တမ့ၢ်လၢအအဲၣ်ဘၣ်အကၠီအဃိဘၣ်. တမ့ၢ်လၢအနာ်န့ၢ်အကၠီအဃိဘၣ်. တမ့ၢ်လၢအအဲၣ်ဒိးမၤစၢၤအကၠီအဃိဘၣ်. အဂ့ၢ်ဒ်အံၤ, လံာ်စီဆှံအုၣ်အသးလၢ အဝဲသ့ၣ်စ့ၢ်ကီးတနာ်အီၤဘၣ်. အဃိန့ၣ်ပထံၣ်န့ၢ်လၢ ကစၢ်ယ့ၣ်ၡူးခရံာ်အပှၤဟံၣ်ဖိဃီဖိအကျါဒၣ်လဲာ်, အဒီပုၢ်ဝဲၢ်လၢအအဲၣ်ဘၣ်ဝဲဒၣ်လဲာ်ဒီး တနာ်န့ၢ်ကစၢ်ယ့ၣ်ၡူးခရံာ်ဘၣ်, တနာ်န့ၢ်အကၠီဘၣ်. အဃိဒီးပထံၣ်လၢဟံၣ်ဖိဃီဖိတဒူၣ်န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်ဒီးအဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးပကကွၢ်ကဒီးပှၤဆူမဲာ်ညါအသီတဒူၣ်န့ၣ်တက့ၢ်. ဒီးလံာ်စီဆှံခံဆၢတဆၢ, စံၣ်ညီၣ်ကွီၢ်အဆၢဒိၣ် 16 အဆၢဖိ 15, ဒီးစံးဘၣ်အီၤ, နသးတအိၣ်ဘၣ်ဒီးယၤဘၣ်ဒီး, နစံးနအဲၣ်ယၤန့ၣ်ကသ့ဒ်လဲၣ်. နမၤတရီတပါယၤသၢဘျီလံ. နဂံၢ်ဆူၣ်ဘါဆူၣ်န့ၣ်မ့ၢ်အအိၣ်လၢမနုၤလဲၣ်န့ၣ် နတဒုးနဲၣ်ဘၣ်ယၤဘၣ်. အဝဲအံၤမ့ၢ်ဝဲဒၣ် တၢ်လၢအကဲထီၣ်အသးဒီးစီၤၡံၣ်စိၣ်ဒီးအမါန့ၣ်လီၤ. စီၤၡံၣ်စိၣ်ဒီးဒ်ပသ့ၣ်ညါဘၣ်အီၤအသိး, အဝဲမ့ၢ်ပှၤလၢယွၤဃုထၢအီၤ, ဒီးအဝဲမ့ၢ်ပှၤတဂၤလၢယွၤဟ့ၣ်အီၤတၢ်စိတၢ်ကမီၤလၢတၢ်အိၣ်ဒီးဂံၢ်ဆူၣ်ဘါဆူၣ်န့ၣ်လီၤ. အဃိဒီးအမါတဂၤအံၤန့ၣ်န့ၣ် အဲၣ်ဒိးဝဲဒၣ်လၢ အတၢ်ဂံၢ်ဆူၣ်ဘါဆူၣ်တခါအံၤ အဲၣ်ဒိးဝဲဒၣ်လၢစီၤၡံၣ်စိၣ်တဲပျးအီၤန့ၣ်လီၤ. ဒီးအဝဲမ့ၢ်သ့ၣ်ညါဝဲဒၣ်အဝၤအတၢ်ခူသူၣ်န့ၣ်ဒီး အဝဲကဆဲးကျိးဝဲဒၣ်ပှၤဖလ့ၡသးဖိသ့ၣ်တဖၣ်, ဒ်သိးအဝဲကမၤဖှီၣ်ဝဲဒၣ်အဝၤဝဲအံၤ, ဒ်သိးကမၤဟးဂီၤဝဲဒၣ်အဝၤဝဲအံၤန့ၣ်လီၤ. အဃိဒီးပထံၣ်န့ၢ်ဝဲဒၣ်လၢ စီၤၡံၣ်စိၣ်အမါအံၤန့ၣ်န့ၣ် ထီဘိန့ၣ်အဝဲတဲဘၣ်အဝၤ, ဒီးစံးဘၣ်အီၤ, နသးတအိၣ်ဘၣ်ယၤဘၣ်. အဝဲတဲတနံၤနံၤတနံၤနံၤဒီးအဝဲတဲဘၣ်အဝၤန့ၣ်, နတဲလၢနအဲၣ်ယၤန့ၣ်ဒီး တမ့ၢ်ဘၣ်, နကးန့ၢ်ယၤကိာ်လီၤ. တၢ်ဝဲန့ၣ် နမ့ၢ်ကးန့ၢ်ယၤကိာ်န့ၣ်ဒီး နတဲလၢနအဲၣ်ယၤကသ့ဒ်လဲၣ်. နမၤတရီတပါယၤသၢဘျီလံ, နကးန့ၢ်ယကိာ်သၢဘျီလံ, နတဲယၤလၢနဂံၢ်ဆူၣ်အိၣ်ဖဲန့ၣ်ဖဲန့ၣ်, ဘၣ်ဆၣ်သနာ်က့ဒီး နကးန့ၢ်ယကိာ်လီၤ. တၢ်န့ၣ်နအဲၣ်ယၤကသ့ဒ်လဲၣ်. နဂံၢ်ဆူၣ်ဘါဆူၣ်န့ၣ်မ့ၢ်အအိၣ်လၢမနုၤလဲၣ်န့ၣ် နတဒုးနဲၣ်ဘၣ်ယၤဘၣ်, နတတဲဘၣ်ယၤဘၣ်. အဃိဒီးပထံၣ်န့ၢ်ဝဲဒၣ်လၢ စီၤၡံၣ်စိၣ်အမါအံၤ အတၢ်ပာ်သးလၢအဝၤအဖီခိၣ်တဂ့ၤဘၣ်. အဝဲထံၣ်အံၣ်ထံၣ်ဆံးဝဲဒၣ်အဝၤန့ၣ်လီၤ. ဘၣ်မနုၤဃိလဲၣ်န့ၣ်ဒီး အဝဲအဲၣ်ဒိးဟ့ၣ်လီၤကွံာ်ဝဲဒၣ်အဝၤဆူပှၤတခီဘီမုၢ်အစုပူၤန့ၣ်လီၤ. အဝဲအဲၣ်ဒိးဟ့ၣ်လီၤကွံာ်အဝၤဆူဒုၣ်ဒါတဂၤအစုပူၤန့ၣ်လီၤ. အဃိန့ၣ်ပထံၣ်န့ၢ်လၢ တၢ်လၢအခီၣ်ထံးတခါလၢအကဲထီၣ်ကစၢ်ယ့ၣ်ၡူးခရံာ်ဒီးအဒီပုၢ်ဝဲၢ်န့ၣ်လီၤ. ဒီးတၢ်ဖဲအံၤန့ၣ်ဒီးပထံၣ်န့ၢ်ဝဲဒၣ်လၢ နီၢ်ဒီမါဝၤအဘၢၣ်စၢၤန့ၣ်လီၤ. အဃိန့ၣ်ဒီးဒီပုၢ်ဒီဝဲၢ် မုၣ်ခွါကိးဒံကိးနီၢ်ဂၤဒဲးသ့ၣ်, ဘၣ်သ့ၣ်သ့ၣ်ပဝဲဒၣ် ပတၢ်အိၣ်မူပတၢ်လဲၤခီဖျိအကျါန့ၣ်ဒီး ဘၣ်သ့ၣ်သ့ၣ်ပှၤလၢနအဲၣ်အီၤ ဒ်အမ့ၢ်နမါ, ဒ်အမ့ၢ်နဝၤ, ဒ်အမ့ၢ်နမိၢ်, ဒ်အမ့ၢ်နပၢ်, ဒ်အမ့ၢ်နဒီပုၢ်ဝဲၢ်အသိး, ပှၤလၢနနာ်န့ၢ်အီၤသ့ၣ်တဖၣ်အံၤ ဘၣ်သ့ၣ်သ့ၣ်တဘျီတခီၣ်န့ၣ်ဒီး လၢအကဟ့ၣ်ဂံၢ်ဟ့ၣ်ဘါနၤအမဲာ်ညါတမၤဝဲဘၣ်. အဝဲကတိၤအံၣ်ကတိၤဆံး, အဝဲကတိၤတရီတပါနၤန့ၣ်အိၣ်ဝဲဒၣ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်ဂ့ၢ်အမ့ၢ်အတီလၢအကဲထီၣ်ဒီးကစၢ်ယ့ၣ်ၡူးခရံာ်ဒီးအဒီပုၢ်ဝဲၢ်, ဒီးမ့ၢ်တၢ်ဂ့ၢ်အမ့ၢ်အတီလၢအကဲထီၣ်ဒီးစီၤၡံၣ်စိၣ်ဒီးအမါန့ၣ်လီၤ. အဃိန့ၣ်ဒီး တၢ်တဲအိၣ်ဝဲဒၣ်တဘျီ, အဝဲမ့ၢ်တၢ်ကွဲးနီၢ်ကီၢ်တခါန့ၣ်လီၤ. အဝဲ ပှၤအိၣ်ဝဲဒၣ်တဂၤ, ဒီးအဝဲကွဲးက့ၤအကစၢ်အဂ့ၢ်, ဒီးအဝဲတဲဝဲဒၣ်ဒ်လဲၣ်န့ၣ် အဝဲတဲဝဲဒၣ်ဒ်အံၤ, ယကဲထီၣ်ခရံာ်ဖိ ဖဲလၢယအိၣ်လၢသးစၢ်အဆၢကတီၢ်, ဖဲလၢယအိၣ်လၢ 15 နံၣ်အဆၢကတီၢ်န့ၣ်လီၤ. ခဲအံၤယထီၣ်ပှၢ်ဝံၤလံ, ခဲအံၤယဖိအိၣ်လံ, ခဲအံၤယကဲထီၣ်လၢဖုတဂၤလံ. ဘၣ်ဆၣ်သနာ်က့ဒီး ယပၢ်အတၢ်ကတိၤ လၢအတဲဝဲဒၣ်, နၤအံၤနတဂီၤဘၣ်, နၤအံၤနတသီၣ်ဘၣ်, နတလီၤဂာ်ဒီးပှၤကညီဘၣ်, နၤအံၤပသူအီၤနၤတသ့ဘၣ်, နၤအံၤနတၢ်အိၣ်မူန့ၣ်ဒီး တလီၤဂာ်ဒီးသမူသကိးဘၣ်. တၢ်ကတိၤလၢ သးပၢ်တဲသးတခါအံၤန့ၣ်ဒီး သးပၢ်သံတ့ၢ်လံ. သနာ်က့ဒီးတၢ်ကတိၤတခါအံၤ သးကဲထီၣ်ဖုအဆၢကတီၢ်ဒၣ်လဲာ် သီဒ်လၢသးနၢ်ပူၤန့ၣ်လီၤ. အဃိန့ၣ်ဒီးပထံၣ်န့ၢ်လၢ တၢ်သ့ၣ်တဖၣ်အံၤ, တၢ်ကတိၤလၢအတဂ့ၤတဘၣ်သ့ၣ်တဖၣ်အံၤ, တၢ်လံၣ်တၢ်လီတၢ်ကတိၤသ့ၣ်တဖၣ်အံၤ, တုၤမ့ၢ်ပနၢ်ဟူဘၣ်အီၤလၢပဟံၣ်ဖိဃီဖိအကျါ, လီၤဆီဒၣ်တၢ်ပမါ, မ့တမ့ၢ်ပဝၤ, မ့တမ့ၢ်ပမိၢ်, မ့တမ့ၢ်ပပၢ်, မ့တမ့ၢ်ပဟံၣ်ဖိဃီဖိအဘူးဒီးပှၤတဂၤ မ့ၢ်ကတိၤဝဲဒၣ်လၢပတၢ်အိၣ်မူပူၤန့ၣ်, တၢ်အံၤကဲထီၣ်တၢ်တခါလၢ အဒုးသ့ၣ်နီၣ်ထီၣ်က့ၤပှၤ, အဝဲလီၤဂာ်ဒီးတၢ်ချံတခါလၢဘၣ်တၢ်ဖှံန့ၢ်အီၤလၢပပူၤန့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကီတၢ်ခဲ လၢပှၤလၢအတူၢ်ဘၣ်တၢ်တဂၤအဂီၢ်န့ၣ်လီၤ. အဃိဒီးပထံၣ်လၢကစၢ်ယ့ၣ်ၡူးခရံာ်အံၤန့ၣ်ဒီး အဒီပုၢ်ဝဲၢ် တနာ်အီၤဘၣ်. အဒီပုၢ်ဝဲၢ်တနာ်န့ၢ်အီၤဘၣ်. အဒီပုၢ်ဝဲၢ်ထံၣ်အံးထံၣ်ဆံးအီၤလီၤ. အဒီပုၢ်ဝဲၢ်တဲအီၤလၢနမ့ၢ်အဲၣ်ဒိးလၢနမံၤဒိၣ်, နမ့ၢ်အဲၣ်ဒိးလၢနခ့နပှၤသ့ၣ်တဖၣ်, နမ့ၢ်အဲၣ်ဒိးလၢနပျဲၢ်နဘီၣ်သ့ၣ်တဖၣ်ထံၣ်ဘၣ်နမၤတၢ်လီၤလးလဲၤထီၣ်မး. ဒီးအဝဲတဲတၢ်ဝဲန့ၣ် တမ့ၢ်လၢအအဲၣ်ဒိးမၤကဟုကယာ်အကၠီတမ့ၢ်ဘၣ်. မ့ၢ်ဒ်သိးဒီးအကၠီန့ၣ်ဒီးကလီၤဘၣ်ဆူတၢ်ကီတၢ်ခဲအပူၤန့ၣ်လီၤ. အဝဲမ့ၢ်တၢ်မ့ၢ်တၢ်တီန့ၣ်လီၤ. ဒီးနီၢ်ဒလံလါတဲတၢ်ဝဲအံၤ, လၢအတဲဝဲဒၣ်စီၤၡံၣ်စိၣ်ဝဲန့ၣ် တမ့ၢ်လၢအအဲၣ်ဘၣ်အဝၤအဃိဘၣ်. အဝဲမ့ၢ်ဒ်သိးကကူၣ်လီၤန့ၢ်အဝၤအဃိန့ၣ်လီၤ. အဃိဒီးဒ်မ့ၢ်ကီးပတဲလၢ တၢ်ဃဲၤဖိဖုၣ်ကိာ်ဖိတခါအသိးန့ၣ်ဒီး ဖုတဂၤအံၤ ကဲလၢဖုလံ, သနာ်က့အပၢ်အတၢ်ကတိၤ လၢအပၢ်ကတိၤလၢအဖိသၣ်တခါအံၤဒီး အိၣ်ဒီးသီၣ်ဒံးလၢအတၢ်ဆိကမိၣ်အပူၤန့ၣ်လီၤ. အဃိဒီးဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးသ့ၣ်, ဘၣ်သ့ၣ်သ့ၣ်လၢနဟံၣ်ဖိဃီဖိအကျါ, ဘၣ်သ့ၣ်သ့ၣ်လၢနပုၢ်နဝဲၢ်, ဘၣ်သ့ၣ်သ့ၣ်လၢနမိၢ်နပၢ်, ဘၣ်သ့ၣ်သ့ၣ်လၢနမါနဝၤ, အဝဲကကတိၤတၢ်ကတိၤဝဲဆူနၤသ့ၣ်သ့ၣ်န့ၣ်လီၤ. အဝဲကတဲနၤ, နတလီၤဂာ်ဒီးပှၤဂၤအဖိဘၣ်, နတလီၤဂာ်ဒီးပှၤဂၤအဝၤဘၣ်, နတလီၤဂာ်ဒီးပှၤဂၤအမါဘၣ်, နတလီၤဂာ်ဒီးပှၤဂၤအမိၢ်ဘၣ်, နတလီၤဂာ်ဒီးပှၤဂၤအပၢ်ဘၣ်. နတၢ်အိၣ်မူန့ၣ်ဒီးသူၣ်အီၣ်နၤတသ့ဘၣ်. နတၢ်အိၣ်မူန့ၣ်နကၢၢ်သံ, နတၢ်အိၣ်မူန့ၣ်နတၢ်ဂုာ်ကျဲးစၢးတအိၣ်ဘၣ်. နလီၤဂာ်ဒီးဆၣ်ဖိကီၢ်ဖိ, ဘၣ်သ့ၣ်သ့ၣ်တၢ်ကတိၤအဝဲအံၤန့ၣ်ဒီး နကနၢ်ဟူဘၣ်လၢနဟံၣ်ဖိဃီဖိအကျါန့ၣ်လီၤ. တၢ်ကတိၤဝဲအံၤ နမ့ၢ်နၢ်ဟူဘၣ်လၢသမူသကိးလၢအဂၤ, ပှၤလၢနတသ့ၣ်ညါအီၤန့ၣ်ဒီး ကကိညၢ်တက့ၢ်န့ၣ်လီၤ. ဘၣ်မနုၤဃိလဲၣ်, အဝဲနသးပ့ၤနီၣ်အီၤညီ, ဘၣ်မနုၤဃိလဲၣ်ဒီး နတပာ်လၢအဂ့ၢ်အကျိၤဘၣ်. ဘၣ်ဆၣ်သနာ်က့ ပှၤလၢနအဲၣ်အီၤ, ပှၤလၢနပာ်ဂံၢ်ပာ်ဘါအီၤလၢအမ့ၢ်နဟံၣ်ဖိဃီဖိသ့ၣ်တဖၣ်, အဝဲမ့ၢ်ကတိၤတၢ်သ့ၣ်တဖၣ်အံၤဆူနတၢ်အိၣ်မူန့ၣ်ဒီး အဝဲကဲထီၣ်ဝဲတၢ်တခါလၢအမၤဘၣ်ဒိဝဲဒၣ်နတၢ်ဆိကမိၣ်ဆိကမိၣ်, အမၤဘၣ်ဒိဝဲဒၣ်နတၢ်ပာ်သူၣ်ပာ်သး, အမၤဘၣ်ဒိဝဲဒၣ်နသးအသဟီၣ်သ့ဝဲဒၣ်န့ၣ်လီၤ. အဃိဒီးပထံၣ်န့ၣ်လၢလံာ်စီဆှံအသီအပူၤ ဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်အိၣ်မူ, ဒီးပထံၣ်န့ၣ်လၢလံာ်စီဆှံလီၢ်လံၤအပူၤ ဘၣ်ဃးဒီးစီၤၡံၣ်စိၣ် ဟံၣ်ဖိဃီဖိခံဒူၣ်အံၤ ကွၢ်ဆၢၣ်မဲာ်တၢ်ဒ်န့ၣ်န့ၣ်လီၤ. ဒီးပကကွၢ်ကဒီးဟံၣ်ဖိဃီဖိဆူမဲာ်ညါတဒူၣ်န့ၣ်တက့ၢ်. ဒီးဖဲအံၤန့ၣ် လံာ်စီဆှံသၢဆၢဆၢတဲဝဲဒၣ်, လွံၢ်မိၤၡ့အဆၢဒိၣ် 12 အဆၢဖိ 1 တုၤလၢ 2, ဒီးနီၢ်မံရယၤ, ဒီးစီၤအၤဟရိၣ် ကတိၤထီဒါစီၤမိၤၡ့, ဒီးစံးဝဲဒၣ်, ယွၤကတိၤတၢ်ထဲလၢစီၤမိၤၡ့တဂၤဃီလီၤဧါ. ကတိၤတၢ်စ့ၢ်ကီးလၢပဝဲတမ့ၢ်ဘၣ်, ဒီးယွၤနၢ်ဟူဝဲလီၤ. တၢ်ဂ့ၢ်အဝဲန့ၣ်ဒီး မ့ၢ်တၢ်လၢအကဲထီၣ်သးဒီးစီၤမိၤၡ့ဒီးအဒီပုၢ်ဝဲၢ်မုၣ် နီၢ်မံရယၤဒီးစီၤအၤဟရိၣ်န့ၣ်လီၤ. ဒီးအဝဲစီၤမိၤၡ့န့ၣ်ဒီး ကစၢ်ယွၤဃုထၢထီၣ်အီၤ ဒ်အံၣ်စရ့လးအခိၣ်တဂၤ လၢကဘၣ်ဆှၢဝဲဒၣ်ပှၤဂီၢ်မုၢ်န့ၣ်လီၤ. မ့မ့ၢ်စီၤအၤဟရိၣ်ဒီးနီၢ်မံရယၤန့ၣ် အဝဲအိၣ်ဒီးမူဒါလၢစီၤမိၤၡ့အဖီလာ်န့ၣ်လီၤ. အဃိန့ၣ်လၢဖဲလၢစီၤမိၤၡ့ဆှၢဝဲဒၣ်ပှၤဂီၢ်မုၢ်အဆၢကတီၢ်န့ၣ် ပှၤဒီပုၢ်ဝဲၢ်လၢအမ့ၢ်ဝဲဒၣ်နီၢ်မံရယၤ ဒီးစီၤအၤဟရိၣ်ခံဂၤအံၤ အဝဲကတိၤထီဒါဝဲဒၣ်အကၠီစီၤမိၤၡ့န့ၣ်လီၤ. ဒီးအဝဲတဲဝဲဒၣ်ဒ်လဲၣ်န့ၣ်, ဒီးနဆိကမိၣ်ကစၢ်ယွၤကတိၤတၢ်သ့ထဲနၤလီၤ စီၤမိၤၡ့, ပဝဲဒၣ်မ့ၢ်ကစၢ်ယွၤကတိၤတၢ်ဒီးပှၤတသ့ဧါ. အဝဲကတိၤထီဒါဝဲဒၣ်အကၠီန့ၣ်လီၤ. အဃိန့ၣ်ဒီး အဝဲကြၢးမးလၢ ဒီပုၢ်ဝဲၢ်ခံဂၤအံၤကြၢးမးလၢအသးခု, လၢအအိၣ်ဘၣ်ဒီးအကၠီတဂၤလၢကစၢ်ယွၤဃုထၢအီၤ, လၢအအိၣ်ဘၣ်ဒီးအကၠီတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့လၢအသ့ဆှၢဝဲဒၣ်အပှၤဂီၢ်မုၢ်အံၣ်စရ့လးဖိ, အိၣ်ဒီးဘၣ်ဒီးအကၠီတဂၤလၢကစၢ်ယွၤသူအီၤလီၤလိၢ်လီၤလးလၢအမၤတၢ်လီၤလးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့နီၢ်မံရယၤ ဒီးစီၤအၤဟရိၣ်ခံဂၤအံၤ လၢတၢ်အိၣ်သးတဘျီအခါန့ၣ်ဒီး အဝဲကတိၤထီဒါဘၣ်အကၠီန့ၣ်လီၤ. ဒီးယွၤနၢ်ဟူဝဲဒၣ်န့ၣ်လီၤ. ဒီးပမ့ၢ်ဖးဝဲဒၣ်လံာ်စီဆှံဆူအမဲာ်ညါန့ၣ်ဒီး ကစၢ်ယွၤအသးဒိၣ်ထီၣ်ဝဲဒၣ် ပှၤဒီပုၢ်ဝဲၢ်ခံဂၤအံၤန့ၣ်လီၤ. ဘၣ်ဆၣ်သနာ်က့ဒီးစီၤမိၤၡ့ဃ့ကညးတၢ်လၢအဒီပုၢ်ဝဲၢ်နီၢ်မံရယၤ ဒီးစီၤအၤဟရိၣ်အဂီၢ်န့ၣ်လီၤ. အဃိဒီးပထံၣ်န့ၢ်ဝဲဒၣ်လၢ ဒီပုၢ်ဝဲၢ်အကျါ တဘျီတခီၣ်ကဲထီၣ်အသးသ့, ဖဲအကၠီတဂၤ မ့တမ့ၢ်ဖဲအဒ့ခွါတဂၤအမံၤဒိၣ်ထီၣ်, အဝဲဖံးတၢ်မၤတၢ်လဲၤထီၣ်လဲၤထီ, အဝဲအတၢ်အိၣ်မူ ဂ့ၤထီၣ်ဝါထီၣ်န့ၣ်ဒီး ဒီပုၢ်ဝဲၢ်အကျါတဂၤဂၤ သးဒိၣ်ဘၣ်အီၤ, သးက့ၣ်ဘၣ်အီၤ သ့ဝဲဒၣ်န့ၣ်လီၤ. အိၣ်ဘၣ်မနုၤဃိလၢယကၠီတဂၤ, ဘၣ်မနုၤဃိလၢယနီတဂၤ, ဘၣ်မနုၤဃိလၢယပၢ်တဂၤ, ဘၣ်မနုၤဃိလၢယမိၢ်တဂၤ အမံၤဒိၣ်လဲၣ်, ဘၣ်မနုၤဃိပှၤလူၤအီၤလဲၣ်, လၢယၤဃီဒီး ဘၣ်မနုၤဃိပှၤထံၣ်ယၤဒ်အံၤ, ပှၤထံၣ်အံၤထံၣ်ဆံးယၤဒ်န့ၣ်ဒ်န့ၣ်လဲၣ်. တၢ်အံၤပထံၣ်ဘၣ်လၢ အကဲထီၣ်အသးဒီး ဟံၣ်ဖိဃီဖိသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. အဃိဒီးဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်, ဖဲလၢနမ့ၢ်ဘၣ်အိၣ်မူကွၢ်ဆၢၣ်မဲာ်တၢ်ဝဲအံၤလၢဟံၣ်ဖိဃီဖိအကျါန့ၣ်ဒီး သ့ၣ်နီၣ်ထီၣ်လၢစီၤမိၤၡ့ဒီးအပှၤဟံၣ်ဖိဃီဖိ ဘၣ်လဲၤခီဖျိဝဲန့ၣ်လီၤ. သ့ၣ်နီၣ်ထီၣ်လၢကစၢ်ယ့ၣ်ၡူးခရံာ်ဒီးအဒီပုၢ်ဝဲၢ် ဘၣ်လဲၤခီဖျိဝဲဒၣ်န့ၣ်လီၤ. သ့ၣ်နီၣ်ထီၣ်လၢစီၤၡံၣ်ၡိၣ် ဒီးအပှၤဟံၣ်ဖိဃီဖိ ကဘၣ်လဲၤခီဖျိဝဲဒၣ်န့ၣ်လီၤ. အဝဲအံၤမ့ၢ်တၢ်ဂ့ၢ်အမ့ၢ်အတီ လၢအအိၣ်ကွဲးအသးလၢလံာ်စီဆှံအပူၤသ့ၣ်တဖၣ်န့ၣ်လီၤ. ဒီးဖဲလၢတၢ်ကွၢ်ဆၢၣ်မဲာ်ဒ်အံၤအဆၢကတီၢ်န့ၣ် ပှၤအါဒံအါဂၤအတၢ်မုၢ်လၢ်လီၤမၢ်ကွံာ်ဝဲဒၣ်န့ၣ်လီၤ. ဘၣ်သ့ၣ်ကစၢ်ယ့ၣ်ၡူးခရံာ်မ့ၢ်တဲထီၣ်ဒၣ်, အိ ကစၢ်ယွၤဧၢ, ဘၣ်မနုၤဃိလၢယဒီပုၢ်ဝဲၢ်သ့ၣ်တဖၣ်အံၤတဲယၤဒ်အံၤလဲၣ်. ဘၣ်မနုၤဃိလၢယဒီပုၢ်ဝဲၢ်သ့ၣ်တဖၣ်အံၤအဲၣ်ဒိးဟ့ၣ်လီၤယၤဆူဒုၣ်ဒါအစုပူၤလဲၣ်. ဒီးစီၤၡံၣ်ၡိၣ်မ့ၢ်တဲဒၣ်, ကစၢ်ယွၤဧၢ, ဒီးယမါလၢအမ့ၢ်ယမါတဂၤအံၤ ဘၣ်မနုၤဃိလၢအဲၣ်ဒိးဟံးန့ၢ်ယတၢ်ခူသူၣ်တခါအံၤ ဒီးအဲၣ်ဒိးဟ့ၣ်လီၤကွံာ်ယၤဆူဒုၣ်ဒါအစုပူၤလဲၣ်. ဒီးစီၤမိၤၡ့စ့ၢ်ကီး မ့ၢ်တဲဝဲဒၣ်ဒ်န့ၣ်သ့န့ၣ်လီၤ. အဃိဒီးပထံၣ်န့ၢ်လၢ ပှၤသၢဂၤ ဟံၣ်ဖိဃီဖိသၢဒူၣ်အံၤန့ၣ်ဒီး အဝဲအိၣ်ဒီးတၢ်မၤနၢၤန့ၣ်လီၤ. အဝဲမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်, အဟံၣ်ဖိဃီဖိမ့ၢ်တဲအီၤဒ်လဲၣ်နာ်က့ဒီး အဝဲမၤနၢၤတၢ်န့ၣ်လီၤ. ဘၣ်ဆၣ်နာ်က့ ပှၤအါဒံအါဂၤလၢ တုၤမ့ၢ်လၢအဒီပုၢ်ဝဲၢ်ထံၣ်အံၣ်ထံၣ်ဆံးအီၤ, တုၤမ့ၢ်လၢအဒီပုၢ်ဝဲၢ်ကတိၤအံၣ်ကတိၤဆံးအီၤ, ဒီးတုၤမ့ၢ်လၢအမိၢ်အပၢ်ထံၣ်အံၣ်ထံၣ်ဆံးအီၤန့ၣ်ဒီး ပှၤအါဒံအါဂၤအတၢ်အိၣ်မူဘၣ်ကွၢ်ဆၢၣ်မဲာ်ဝဲန့ၣ်လီၤ. အမိၢ်အပၢ်သံတ့ၢ်လံ. ဘၣ်ဆၣ်နာ်က့ အိၣ်မူလီၤတဲာ်က့ၤလၢခံန့ၣ်ဒီး အတၢ်အိၣ်မူလၢတၢ်တနာ်န့ၢ်လီၤသးသ့ၣ်တဖၣ်အိၣ်ဝဲဒၣ်, အတၢ်အိၣ်မူလၢသးဘၣ်ဖှီၣ်, အတၢ်အိၣ်မူလၢသးကညီၤလီၤက့ၤအသးသ့, အတၢ်အိၣ်မူလၢအိၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ခီဖျိလၢအကွၢ်ဆၢၣ်မဲာ်ဘၣ်အမိၢ်အတၢ်ကတိၤ, ခီဖျိလၢအကွၢ်ဆၢၣ်မဲာ်ဘၣ်အပၢ်အတၢ်ထံၣ်အံၣ်ထံၣ်ဆံး, ခီဖျိလၢအကွၢ်ဆၢၣ်မဲာ်ဘၣ်အဟံၣ်ဖိဃီဖိတၢ်မၤတရီတပါ တၢ်ကတိၤစံးအၢစံးသီန့ၣ်ဒီး ပှၤအံၤတဘျီဘျီအတၢ်အိၣ်မူ တၢ်လဲၤခီဖျိန့ၣ်ဒီး ဘၣ်ကွၢ်ဆၢၣ်မဲာ်တၢ်အိၣ်ဒီးတၢ်လီၤဆံးလီၤစှၤလၢအတၢ်အိၣ်မူပူၤကဲထီၣ်အသးသ့န့ၣ်လီၤ. အဃိန့ၣ်ဒီး လၢတၢ်ဆၢကတီၢ်အံၤ ပှၤအါဒံအါဂၤ, ယွၤအဖိမုၣ်ဖိခွါအါဒံအါဂၤ ဖဲအအိၣ်မူလီၤတဲာ်က့ၤလၢခံန့ၣ်ဒီး အဝဲဘၣ်ကွၢ်ဆၢၣ်မဲာ်ဒီး တၢ်လၢအတမုာ်တၢ်ဆါလၢအအိၣ်လၢအပူၤသ့ၣ်တဖၣ်န့ၣ်လီၤ. အဃိဒီးပကကွၢ်ဝဲဒၣ် ဖဲတၢ်ဆၢကတီၢ်အံၤအခါ ဘၣ်သ့ၣ်သ့ၣ်ပကသံကွၢ်ကစၢ်ယွၤန့ၣ်လီၤ. စံးထီၣ်ပတြၢၤ ယုၢ် 13 အဆၢဖိ 1 ဒီး 2, ဆံးယံာ်လဲၣ်ယွၤဧၢ, နကသးပ့ၤနီၣ်ယၤလီၤထူလီၤယိာ်ဧါ. နကပာ်သဒၢနမဲာ်ဒီးယၤဆံးယံာ်လဲၣ်. ယကပာ်တၢ်ဆိကမိၣ်ဆိကမးလၢယသးကံၢ်ပူၤ, တၢ်သူၣ်အုးသးအုးလၢယသးကံၢ်ပူၤ သ့သ့တနံၤဆံးယံာ်လဲၣ်. အဝဲအံၤမ့ၢ်ဝဲဒၣ်စီၤဒၤဝံးအတၢ်ကွဲးန့ၣ်လီၤ. လံာ်ထါစံးထီၣ်ပတြၢၤအံၤ မ့ၢ်ဝဲဒၣ်ထါတခါ, မ့တမ့ၢ်တၢ်ထုကဖၣ်တခါ, မ့တမ့ၢ်ဝဲဒၣ်တၢ်ပတံထီၣ်ဆူကစၢ်ယွၤတခါန့ၣ်လီၤ. ဒီးဖဲအံၤဒီးစီၤဒၤဝံးတဲဝဲဒၣ်, ဆံးယံာ်လဲၣ်ကစၢ်ယွၤဧၢ, နကသးပ့ၤနီၣ်ယၤ, ဒီးယပုၢ်ယဝဲၢ်သ့ၣ်တဖၣ်အံၤ ဘၣ်မနုၤဃိလၢအကတိၤအၢကတိၤသီယၤ, ယပုၢ်ယဝဲၢ်သ့ၣ်တဖၣ် မနုၤဃိအထံၣ်အံၣ်ထံၣ်ဆံးယၤလဲၣ်. ယမိၢ်ယပၢ်ယဒီပုၢ်ဝဲၢ် ပှၤလၢယအဲၣ်အီၤ ယဟံၣ်ဖိဃီဖိလၢယအဲၣ်အီၤသ့ၣ်တဖၣ် ဘၣ်မနုၤဃိအဝဲမၤယၤဒ်အံၤလဲၣ်. ဘၣ်မနုၤဃိလၢအဝဲကစံးကတိၤယၤဒ်အံၤလဲၣ်. မ့ၢ်နကသးပ့ၤနီၣ်ဧါ, မ့ၢ်နတထံၣ်ဘၣ်ဘၣ်ဧါ. ဘၣ်သ့ၣ်သ့ၣ် နသံကွၢ်ဒ်န့ၣ်သ့ဝဲဒၣ်န့ၣ်လီၤ. ဒီးအဝဲအံၤမ့ၢ်ဒၣ်စီၤဒၤဝံးအတၢ်ကိးထီၣ်န့ၣ်လီၤ. ယကပာ်တၢ်ဆိကမိၣ်ဆိကမးလၢယသးကံၢ်ပူၤ, တၢ်လၢအတမုာ်တလၤသ့ၣ်တဖၣ်အံၤမ့ၢ် ယကပာ်ဃာ်အီၤလၢယသးကံၢ်ပူၤဆံးယံာ်လဲၣ်. ယတအဲၣ်ဒိးပာ်ဃာ်လၢၤဘၣ်ကစၢ်ယွၤဧၢ, ယအဲၣ်ဒိးလၢနကထံၣ်, ယအဲၣ်ဒိးလၢနကသ့ၣ်ညါ, ဒီးယအဲၣ်ဒိးလၢနကထုးကွံာ်တၢ်သ့ၣ်တဖၣ်အံၤလၢယပူၤန့ၣ်လီၤ. ပမ့ၢ်တဲလၢကျဲအသီတဘိန့ၣ်ဒီး အဝဲစီၤဒၤဝံးတဲထီၣ်ဝဲဒၣ်ဆူကစၢ်ယွၤန့ၣ်လီၤ. ဒီးဖဲလၢနဟံၣ်ဖိဃီဖိ, ဖဲပှၤလၢနအဲၣ်အီၤ, ပှၤလၢနနာ်န့ၢ်အီၤလၢနဟံၣ်ဖိဃီဖိအကျါတဂၤဂၤ မ့ၢ်ကတိၤတၢ်ဂ့ၢ်ဝဲန့ၣ်, မ့ၢ်တဲနၤလၢ နတကျိာ်ဘၣ်, နၤန့ၣ်နတလီၤဂာ်ဒီးပှၤကညီဘၣ်, နတလီၤဂာ်ဒီးပှၤအမါဘၣ်, နတလီၤဂာ်ဒီးပှၤအဝၤဘၣ်, နတလီၤဂာ်ဒီးပှၤဂၤအဖိဘၣ်, နမ့ၢ်နၢ်ဟူဘၣ်တၢ်ကတိၤဝဲအံၤဆူ လၢနမိၢ်နပၢ်ပှၤလၢနအဲၣ်အီၤလၢနဟံၣ်ဖိဃီဖိအကျါန့ၣ်ဒီး နကတိၤပတဲထီၣ်ဝဲဒၣ်တၢ်သ့ၣ်တဖၣ်အံၤဆူကစၢ်ယွၤသ့လီၤ. ဆံးယံာ်လဲၣ်ယွၤဧၢ, နကသးပ့ၤနီၣ်ယၤလီၤထူလီၤယိာ်ဧါ. နကပာ်သဒၢနမဲာ်ဒီးယၤဆံးယံာ်လဲၣ်. ယကပာ်ယတၢ်ဆိကမိၣ်ဆိကမးလၢယသးကံၢ်ပူၤ, တၢ်သူၣ်အုးသးအုးလၢယသးကံၢ်ပူၤသ့သ့တနံၤဆံးယံာ်လဲၣ်. တဲဘၣ်ပၢ်ကစၢ်ယွၤလၢမူခိၣ်န့ၣ်တက့ၢ်. ပမ့ၢ်တဲဘၣ်အီၤလၢတၢ်လၢပတူၢ်ဘၣ်သ့ၣ်တဖၣ်, ပမ့ၢ်တဲဘၣ်အီၤတၢ်လၢအအိၣ်လၢပသးကံၢ်ပူၤသ့ၣ်တဖၣ်န့ၣ်ဒီး, ဖဲအံၤကစၢ်ယွၤတဲဝဲဒၣ်ဒ်လဲၣ်. အဝဲအံၤမ့ၢ်ကစၢ်ယွၤအတၢ်အၢၣ်လီၤနၤန့ၣ်လီၤ. စံးထီၣ်ပတြၢၤအယုၢ် 91 အဆၢဖိ 14 တုၤလၢ 16, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိးတၢ်ဂီၤဒီး ယကအိၣ်ဒီးအီၤ, ယကမၤပူၤမၤဖျဲးအီၤ, ဒီးယကမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိၣ်, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. အဝဲအံၤမ့ၢ်ဝဲဒၣ်ကစၢ်ယွၤ အတၢ်အၢၣ်လီၤဝဲဒၣ် အဖိမုၣ်ဖိခွါတဂၤဂ့ၤတဂၤဂ့ၤ, ဖဲလၢအဘၣ်တၢ်ထံၣ်အံၣ်ထံၣ်စ့အီၤလၢအသမူသကိးမ့ၢ်ဂ့ၤ, ဖဲလၢအဘၣ်တၢ်ထံၣ်အံၣ်ထံၣ်စ့အီၤလၢအဒီပုၢ်ဝဲၢ်မ့ၢ်ဂ့ၤ, ဖဲလၢအဘၣ်တၢ်ထံၣ်အံၣ်ထံၣ်စ့အီၤလၢအဟံၣ်ဖိဃီဖိအကျါန့ၣ်ဒီး, တုၤမ့မ့ၢ်ကိးထီၣ်ကစၢ်ယွၤဒ်ထါစံးထီၣ်ပတြၢၤတဲဝဲမ့ၢ်ကီး စီၤဒၤဝံးကိးထီၣ်ဝဲအသိးန့ၣ်ဒီး, ဖဲအံၤကစၢ်ယွၤအတၢ်အၢၣ်လီၤဒ်တဲဝဲဒၣ်ဒ်လဲၣ်. တဲဝဲဒၣ်ဒ်အံၤ, မ့ၢ်အသးစဲဘူးဒီးယၤဒီး, စံးတၢ်န့ၣ်ဒီး, အဝဲပှၤတဂၤဂ့ၤတဂၤဂ့ၤ, ယဖိမုၣ်ဖိခွါတဂၤဂ့ၤတဂၤဂ့ၤ, လၢအသးမ့ၢ်စဲဘူးဒီးယၤ, အဝဲမ့ၢ်ဟဲဆူယအိၣ်, အဝဲမ့ၢ်ကတဲဘၣ်ယၤန့ၣ် ယကမၤပူၤဖျဲးအီၤ. ဒီးကစၢ်ယွၤအၢၣ်လီၤဝဲဒၣ်လၢ ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကစၢ်ယွၤကမၤပူၤဖျဲးဝဲဒၣ် ဖဲလၢပကိးထီၣ်, ဒီးအါန့ၢ်အန့ၣ်ဒီး ကစၢ်ယွၤကယူာ်ထီၣ်ထီဝဲဒၣ် လၢပသ့ၣ်ညါအမံၤအဃိလီၤ. ခီဖျိလၢပသန့ၤပသးလၢအီၤအဃိ, ခီဖျိလၢပဟဲဆူအအိၣ်ဒီးပတဲဘၣ်အီၤအဃိ, ခီဖျိလၢပပာ်ဖျါထီၣ်ဝဲဒၣ်ပတၢ်နာ်, ခီဖျိလၢပပာ်ဖျါထီၣ်ဝဲဒၣ်ပတၢ်သန့ၤထီၣ်ပသးလၢပၢ်လၢမူခိၣ်အသိးန့ၣ်ဒီး, အဝဲကမၤပူၤဖျဲးပှၤ, ဒီးအဝဲကယူာ်ထီၣ်ထီပှၤ, ဒီးအဝဲကပာ်ထီၣ်ထီပှၤန့ၣ်လီၤ. အခီပညီစံးတၢ်န့ၣ်ဒီး တၢ်လဲၤခီဖျိဝဲအံၤ ကစၢ်ယွၤကဟ့ၣ်နၤလၢတၢ်မၤနၢၤ အါန့ၢ်အန့ၣ်ဒီး ကစၢ်ယွၤကထုးထီထီၣ်ဝဲဒၣ်နတၢ်ပာ်သူၣ်ပာ်သး, နသကဲးပဝးလၢအတဂ့ၤသ့ၣ်တဖၣ်န့ၣ် ကစၢ်ယွၤကယူာ်ထီၣ်ထီ ကမၤဂ့ၤထီၣ်အီၤ, ဒီးတၢ်အိၣ်မူန့ၣ်ဒီးကလဲၤထီၣ်ဝဲဒၣ်ဆူတၢ်မဲာ်ညါတပတီၢ်န့ၣ်လီၤ. ကကိးထီၣ်ယၤ, ကိးထီၣ်ကစၢ်ယွၤ, တဲဘၣ်ကစၢ်ယွၤ ကိးပသူ, ကိးဆံးဆံး ကိးဒိၣ်ဒိၣ် ကိးသ့ဝဲဒၣ်န့ၣ်လီၤ. ဒီးယကစံးဆၢအီၤလီၤ. ကစၢ်ယွၤတဲဒၣ်မ့ၢ်ကိးထီၣ်န့ၣ် ကစံးဆၢဝဲဒၣ်လီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ဒီးပမၤလိတ့ၢ်လံ. တုၤမ့မ့ၢ်ဘၣ်တၢ်ကိၢ်တၢ်ဂီၤန့ၣ်ဒီး ကစၢ်ယွၤသ့ၣ်ညါဝဲဒၣ်န့ၣ်လီၤ. ကစၢ်ယွၤထံၣ်ဝဲဒၣ်မဲာ်ထံသ့ၣ်တဖၣ်န့ၣ်လီၤ. ကစၢ်ယွၤထံၣ်ဝဲဒၣ်နတၢ်ကိၢ်တၢ်ဂီၤသ့ၣ်တဖၣ်န့ၣ်လီၤ. ထဲဒၣ်ကိးထီၣ်အီၤဆူအီၤတက့ၢ်. ယကအိၣ်ဒီးအီၤ ဒီးယကမၤပူၤမၤဖျဲးအီၤ, ဒီးယကမၤလၤကပီၤအီၤန့ၣ်လီၤ. ကစၢ်ယွၤအတၢ်မၤလၢပဂီၢ်န့ၣ်ဒီး ထဲအဂ့ၤထီၣ်တခီန့ၣ်လီၤ. ခီပညီန့ၣ် ကမၤပူၤဖျဲးဝဲက့ၤ, ကမၤဂ့ၤထီၣ်ဝဲက့ၤ, ကမၤလဲၤထီၣ်လဲၤထီဝဲက့ၤ ဒီးကမၤလၤကပီၤဝဲက့ၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိၣ်, ဒီးကစၢ်ယွၤတဲ ယကဟ့ၣ်အီၤတၢ်သူၣ်မံသးမုာ် ဒီးတၢ်အိၣ်ကၢအိၣ်ခိၣ်, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤန့ၣ်လီၤ. ဒီးတၢ်အုၣ်က့ၤခီၣ်က့ၤဖဲအံၤန့ၣ် အိၣ်ဝဲဒၣ်ခံခါန့ၣ်လီၤ. တၢ်အုၣ်က့ၤခီၣ်က့ၤလၢနီၢ်ခိ ဒီးတၢ်အုၣ်က့ၤခီၣ်က့ၤလၢသူၣ်လၢသးန့ၣ်လီၤ. တၢ်အုၣ်က့ၤခီၣ်က့ၤလၢသူၣ်လၢသးန့ၣ်ဒီး ကစၢ်ယ့ၣ်ၡူးခရံာ်မၤတ့ၢ်ဝဲဒၣ်လၢပဂီၢ်ဝံၤလံ. တၢ်အုၣ်က့ၤခီၣ်က့ၤလၢနီၢ်ခိန့ၣ်ဒီး တနံၤဘၣ်တနံၤ ဒ်သိးပသုတဘၣ်တၢ်မၤနၢၤပှၤလၢဒုၣ်ဒါတဂ့ၤအဂီၢ်, ဒ်သိးဒီးပတၢ်အိၣ်မူပသုတလီၤဘၣ်လၢတၢ်လ့တၢ်ပစီ တၢ်ဟးဂူာ်ဟးဂီၤ တၢ်လီၤမုၢ်လီၤမၢ်တဂ့ၤဒီး ကစၢ်ယွၤအုၣ်က့ၤခီၣ်က့ၤပဝဲဒၣ်န့ၣ်လီၤ. ဒ်သိးဒီးပဟးထီၣ်အလီၢ်ပကါသ့ၣ်တဖၣ် ပသိလ့ၣ်သ့ၣ်တဖၣ် သုတဘၣ်ဒိဘၣ်ထံးဒီး ကစၢ်ယွၤမၤပူၤဖျဲးပှၤန့ၣ်လီၤ. ဒ်သိးပလဲၤတၢ်က့ၤတၢ်တခါ ပအီၣ်တၢ်အီတၢ်တခါဒီး တၢ်ပူၤတၢ်ဖျဲးကိၣ်ဒီး ကစၢ်ယွၤမၤဝဲဒၣ်န့ၣ်လီၤ. အဝဲမ့ၢ်စ့ၢ်ကီးတၢ်အုၣ်က့ၤခီၣ်က့ၤတခါစ့ၢ်ကီးန့ၣ်လီၤ. အဃိဒီးဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ဖဲပလဲၤခီဖျိဘၣ် ပဟံၣ်ဖိဃီဖိ ထံၣ်အံၣ်ထံၣ်စ့ပှၤ ကွၢ်တလီၤပှၤ ပသမူသကိးတံၤသကိးပှၤလၢပအဲၣ်ဘၣ်အီၤ ကတိၤတရီတပါပှၤ ကတိၤအံၣ်ကတိၤစံးပှၤ ကတိၤပှၤလၢအတဂ့ၤတဘၣ်အဆၢကတီၢ်န့ၣ် သးပ့ၤနီၣ်ကိးထီၣ်ပၢ်ကစၢ်ယွၤလၢမူခိၣ်တဂ့ၤ. ကိးထီၣ်အီၤဒီးတဲဘၣ်အီၤလၢတၢ်လၢပတူၢ်ဘၣ်, ကိးထီၣ်အီၤဒီးတဲဘၣ်အီၤတၢ်လၢအအိၣ်လၢပသးပူၤသ့ၣ်တဖၣ်, တၢ်သူၣ်တမံသးတမုာ် တၢ်ကီတၢ်ခဲလၢအအိၣ်လၢပသူၣ်က့ၣ်သးလဲသ့ၣ်တဖၣ်န့ၣ် တဲဘၣ်ကစၢ်ယွၤ, ဒီးဖဲအံၤကစၢ်ယွၤအၢၣ်လီၤဝဲဒၣ် ဒီးကစၢ်ယွၤတဲဝဲဒၣ်လၢ မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးအီၤ, ဒီးယကမၤပူၤမၤဖျဲးအီၤလီၤ. မၤပူၤမၤဖျဲးအီၤ, ဒီးယကမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိၣ်, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤန့ၣ်လီၤ. အဝဲအံၤမ့ၢ်တၢ်အၢၣ်လီၤ, အဝဲအံၤမ့ၢ်တၢ်ကတိၤတခါလၢအဟးထီၣ်လၢယွၤအထးခိၣ်န့ၣ်လီၤ. ဒီးယွၤလၢအမ့ၢ်ပပၢ်, ဒီးလၢအမ့ၢ်ပှၤလၢပနာ်န့ၢ်အီၤ, ဒီးလၢအဃိန့ၣ်ဒီးပစူၢ်က့ၤနာ်က့ၤအီၤ, ဒီးလၢအတၢ်ကတိၤအဃိန့ၣ်ဒီးပနာ်က့ၤအီၤ, ပဒိးစူၢ်ဒိးဘျၢ, ဒီးပ ထီၣ်သရိာ်စိမိၣ် ပဟ့ၣ်တၢ်မၤဘူၣ်မၤတီၢ် ခီဖျိလၢပသ့ၣ်ညါလၢပၢ်ကစၢ်ယွၤအံၤ မၤတၢ်သ့လၢပဂီၢ်, ခီဖျိလၢပသ့ၣ်ညါလၢပၢ်ကစၢ်ယွၤအံၤ မၤစၢၤပှၤသ့ 100 အဃိန့ၣ်ဒီး ပနာ်တၢ်ဂ့ၢ်အဝဲန့ၣ်လီၤ. ဒီးပအိၣ်ဒီးတၢ်သးမံန့ၣ်လီၤ. ဘၣ်မနုၤအဃိလဲၣ်ဒီး ကစၢ်ယွၤတဲဝဲဒၣ်လၢယကမၤလီၤ. ကစၢ်ယွၤမ့ၢ်တဲဒၣ်လၢယကမၤန့ၣ် အဝဲကမၤဝဲဒၣ်န့ၣ်လီၤ. ပသ့ၣ်ညါလံာ်စီဆှံအုၣ်အသးလၢကစၢ်ယွၤန့ၣ်ဒီးတလီတၢ်ဘၣ်. ကစၢ်ယွၤန့ၣ်ဒီးတကးအကီၢ်ဘၣ်. ကစၢ်ယွၤမ့ၢ်တဲဒ်န့ၣ်ဒီး အဝဲမၤဝဲဒၣ်ဒ်န့ၣ်န့ၣ်လီၤ. ဒီးကစၢ်ယွၤတဲဝဲဒၣ်ဖဲ အဝဲကမၤစၢၤပှၤ, အဝဲကမၤပူၤမၤဖျဲးပှၤ, အဝဲကပာ်ထီၣ်ထီပှၤ, အဝဲကမၤလၤကပီၤပှၤစ့ၢ်ကီးန့ၣ်လီၤ. ဒီးအဝဲကဒုးထံၣ်ပှၤလၢတၢ်အုၣ်က့ၤခီၣ်က့ၤ လၢတၢ်ပူၤတၢ်ဖျဲးန့ၣ်လီၤ. အဃိဒီးဒီပုၢ်ဝဲၢ်မုၣ်ခွါ ပှၤလၢအဲၣ်ထူအဲၣ်ယွၤ, ပှၤလၢစူၢ်က့ၤနာ်က့ၤတၢ်ကိးဒံကိးနီၢ်ဂၤဒဲးသ့ၣ်ဧၢ, သးခု, မ်ပကသးခုလၢပအိၣ်ဘၣ်ဒီးပပၢ်တဂၤလၢ အသးအိၣ်ပှၤဒီးသးအိၣ်မၤစၢၤပှၤန့ၣ်တက့ၢ်. မ်ပကတဲသကိးပၢ်ကစၢ်ယွၤလၢမူခိၣ် တၢ်ဘျုးပၢ်ဧၢ, နမၤစၢၤယၤန့ၣ်လီၤ. ဘၣ်မနုၤဃိလဲၣ် ပမ့ၢ်ကွၢ်က့ၤကစၢ်ယွၤအကလုၢ်ကထါ, ဒီးပမ့ၢ်ကွၢ်က့ၤပတၢ်အိၣ်မူပတၢ်လဲၤခီဖျိန့ၣ်ဒီး ပလဲၤခီဖျိဘၣ်တၢ်အါမံၤလီၤ. ပလဲၤခီဖျိဘၣ်ပှၤပဒီပုၢ်ဒီဝဲၢ်တၢ်ထံၣ်အံၣ်တစံးပှၤ, ပလဲၤခီဖျိဘၣ်ပမိၢ်ပၢ်တၢ်ကတိၤပှၤကလုာ်ကလုာ်, ပလဲၤခီဖျိဘၣ်တံၤသကိးတဘျီဃီပနီၢ်ကစၢ်, တၢ်ကတိၤအံၣ်ကတိၤဆံးလီၤက့ၤပနီၢ်ကစၢ်သး, တၢ်ကတိၤဒ်အံၤသ့ၣ်တဖၣ်န့ၣ် ပနၢ်ဟူဘၣ်လၢပှၤလၢပဃိာ်ပဃၢၤဒီးဃုာ်ဒီးလၢပနီၢ်ကစၢ်သ့ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢကစၢ်ယွၤအသးတလၢာ်ပှၤဘၣ်, ခီဖျိလၢကစၢ်ယွၤအသးအိၣ်ပှၤဒီး ကစၢ်ယွၤပာ်မူပှၤ, ကစၢ်ယွၤဟ့ၣ်ပှၤလၢတၢ်မၤနၢၤတုၤလၢမုၢ်နံၤလီၤကတီၢ်နၣ်ရံၣ်ဝဲအံၤ ခီဖျိလၢကစၢ်ယွၤအဲၣ်ပဝဲဒၣ်အဃိန့ၣ်လီၤ. မ့တမ့ၢ်လၢကစၢ်ယွၤအဲၣ်ပှၤဘၣ်, မ့တမ့ၢ်လၢကစၢ်ယွၤမၤစၢၤပှၤဘၣ်, မ့တမ့ၢ်လၢကစၢ်ယွၤဟံးစုကွၢ်မဲာ်မၤစၢၤပှၤဘၣ်န့ၣ်ဒီး ပအိၣ်မူပဝဲဒၣ်တုၤလၢမုၢ်ဆါတနံၤအံၤတသ့ဘၣ်. အဃိဒီးဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, သ့ၣ်နီၣ်ထီၣ်လၢပပၢ်ကစၢ်လၢမူခိၣ်တဂၤအံၤန့ၣ်ဒီး အဝဲအသးအိၣ်ပှၤ, အသးအိၣ်မၤစၢၤပှၤ, အသးအိၣ်မၤလၤကပီၤပှၤ, အသးအိၣ်ယူၢ်ထီၣ်ထီပှၤန့ၣ်လီၤ. တၢ်လၢပဘၣ်မၤဖဲအံၤတမံၤန့ၣ်ဒီး ဖဲပလဲၤခီဖျိဘၣ် ပဒီပုၢ်ဝဲၢ် ပှၤလၢပဃိာ်ပဃၢၤအတၢ်ထံၣ်အံၣ်ထံၣ်ဆံးအဆၢကတီၢ်န့ၣ်, မ်ပတဲဘၣ်ကစၢ်ယွၤတက့ၢ်, ဒီးအဝဲကမၤစၢၤပှၤန့ၣ်လီၤ. ဒီးပကကွၢ်ဝဲဒၣ်ကစၢ်ယွၤအကလုၢ်ကထါ တၢ်စံးတၢ်ကတိၤလၢခံကတၢၢ်ဒ်အံၤန့ၣ်တက့ၢ်. ပၢ်အိၣ်လၢမူခိၣ်ဧၢ, နအဲၣ်လိာ်ယၤဒ်သိးယကဂ့ၤယမုၢ်နံၤတဖၣ်, ဒီးယကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. သိၣ်လိယၤဒ်သိးယကကွၢ်ထီၣ်ဆူနၤလၢတၢ်မၤစၢၤအဂီၢ်, ဒီးသးတီဒီးနၤတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ယ့ၣ်ၡူးကစၢ်ဧၢ, နအဲၣ်ယၤဒိၣ်မးလီၤ. ယ့ၣ်ၡူးကစၢ်ဧၢ, ယအဲၣ်နၤလီၤ. မ်ယွၤဆိၣ်ဂ့ၤပဝဲဒၣ်အဖိမုၣ်ဖိခွါကိးဒံကိးနီၢ်ဂၤဒဲး, ဒီးမ်ယွၤမၤစၢၤသု, ဒီးမ်ယွၤဟ့ၣ်သုလၢတၢ်မၤနၢၤ ဖဲနလဲၤခီဖျိဘၣ်တၢ်ထံၣ်အံၣ်ထံၣ်ဆံး, ဖဲနလဲၤခီဖျိဘၣ်ပှၤဒ်အဂၤအတၢ်ကွၢ်တလီၤနၤ, အတၢ်ကတိၤအၢကတိၤသီနၤ, အတၢ်ကတိၤအံၣ်ကတိၤဆံးနၤအဆၢကတီၢ်န့ၣ်ဒီး ယဆၢ ဒီးယဃ့ဘါထုကဖၣ်လၢ မ်ကစၢ်ယွၤကမၤစၢၤသု, ဒီးကစၢ်ယွၤကဟ့ၣ်သုတၢ်မၤနၢၤ ဒ်ကစၢ်ယွၤအၢၣ်လီၤဝဲအသိးန့ၣ်တက့ၢ်. အၤမ့ၣ်.